လၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိ လၢအဲၣ်တၢ်မ့ၢ်တၢ်တီ လၢဟီၣ်ခိၣ်ချၢခဲလၢာ်, ခိၣ်နၢ်သရၣ်သမါလၢဂဲၤဆၢထၢၣ်ဂဲၤလိာ်တၢ်လၢပှၤကလုာ်အဂီၢ်ဒီဒီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢသုလိၤ မ့ၢ်ယတၢ်ဆၢဂ့ၤဒီးဆၢဝါဘၣ်သုန့ၣ်လီၤ. တၢ်တကတီၢ်ညါအံၤန့ၣ် ယသးအိၣ်ဟဲတဲလီၤတံၢ်က့ၤဘၣ်ဃးဝဲဒၣ်ဒီးယအိးထီၣ်န့ၢ်ဝဲဒၣ်န့ၣ် ကီၢ်သူလ့ၤသုးမုၢ်ဒိၣ် လၢသုးခိၣ်အဲၣ်ခွံအသုးရ့ၣ်အသုးဒ့ တကပၤဘၣ်ဃးဒီးအဝဲန့ၣ် တၢ်ဆီၣ်ထွဲမၤစၢၤ လၢအမ့ၢ်ဝဲဒၣ်ပဲတစ့ ဒီးအဝဲန့ၣ် ဒီးဟုၣ်သးအပှ့ၤ ဒီးပှၤသုးဖိလၢဟဲနုာ်လီၤအသီ သုးဒ့အသီသ့ၣ်တဖၣ်အတၢ်လိၣ်တၢ်လဲၤအဂီၢ် ဒ်သိးဒီးစုဖီၣ်ခီၣ်ဖီၣ် ဒီးတၢ်ချံတၢ်သၣ်အၢသ့ၣ်တဖၣ် သ့ၣ်တဖၣ်န့ၣ်အပှ့ၤ ဒီးခဲကဲန့ၣ် ယအိးထီၣ်တၢ်မၤစၢၤ ဆိကမိၣ်ယကပာ်တၢ်ဆၢကတီၢ်တလါ တလါမ့ၢ်ဝံၤန့ၣ် တလါမ့ၢ်ဝံၤန့ၣ် အဝဲန့ၢ်အါဂ့ၤန့ၢ်စှၤဂ့ၤဒီး ပကစးထီၣ် order လၢတၢ်ဖိတၢ်လံၤလီၤ. ပကစးထီၣ်ဟူးဂဲၤဖံးမၤလီၤ. ဒီးခဲအံၤန့ၣ် ယအိၣ်ဒီးလံာ်ဒၢတဖျၢၣ်, လံာ်ဒၢတဖျၢၣ်န့ၣ် အဝဲန့ၣ် စ့အိၣ်ဝဲဒၣ် 700 dollar, 700 dollar န့ၣ် လံာ်ဒၢအဝဲန့ၣ် လံာ်ဒၢတဖျၢၣ်န့ၣ် ခီဒ်သိးအိၣ်ဝဲဒၣ် ယအိးထီၣ်တၢ်မၤစၢၤဖဲန့ၣ် စ့အိၣ်ဝဲဒၣ် 1200 dollar, စ့အိၣ်ဝဲဒၣ် 1200 dollar န့ၣ် ယဆှၢလီၤဝဲဆူအဝဲန့ၣ် လီၢ်ခၢၣ်သးဝဲဒၣ်အတၢ်လိၣ်ခီန့ၣ် 500 dollar လံ. အဝဲအိၣ်ဒံး 700 ခီန့ၣ် ယကဆှၢလီၤဝဲဒၣ်လၢန့ၣ် လၢသုးက့လွံၢ် သုးခိၣ်အဲၣ်ခွံအသုးရ့ၣ်သုးဒ့သ့ၣ်တဖၣ်အတၢ်လိၣ်လၢဘၣ်ဃးဒီး ပဲတစ့အပှ့ၤဒီး ခိၣ်ဖၢၣ်အပှ့ၤဒီး ဟုၣ်သးအပှ့ၤ ဒီးစ့လၢအမ့ၢ်လဲၤလီၤတုၤခဲလၢာ်န့ၣ် နီၣ်ထီၣ်ဝဲလၢ ပဲတစ့အပှ့ၤ ခိၣ်ဖၢၣ်ပှ့ၤဒီးဟုၣ်သးအပှ့ၤ မ့ၢ်ဝံၤခီန့ၣ် လၢအအိၣ်တ့ၢ်ဒ်သိးဖးလဲၤလၢ ပှၤသုးဖိအန့ၣ် ကီၢ်သူလ့ၤသုးမုၢ်ဒိၣ် ပှၤသုးဖိအသီအဂီၢ် အတၢ်စုဖီၣ်ခီၣ်ဖီၣ်မ့ၢ်ဂ့ၤ တၢ်ချံတၢ်သၣ်အပှ့ၤမ့ၢ်ဂ့ၤ တၢ်လိၣ်တၢ်လဲၤအကလုာ်ကလုာ်န့ၣ် ကလဲၤဝဲလၢန့ၣ်တကပၤ. အဃိဒီးယပာ်ဝဲဒၣ်တၢ်ဆၢကတီၢ် တလါ တလါ တလါအတီၢ်ပူၤန့ၣ် ပကဆှၢလီၤသကိး ဒီးပှၤဆှၢလီၤတနီၤလံ ဒီးယဲနာ်က့တနံၤညါန့ၣ် ယကဆှၢလီၤ ဒီးပကက့ၤ အဝဲပှၤလၢဆှၢလီၤကိးဂၤဒဲးန့ၣ် ကဒုးသ့ၣ်ညါယၤ ကဆှၢန့ၢ်ယၤ receipt ဒီးယကကွဲးနီၣ်ခဲလၢာ်ခဲဆ့ဒီး တုၤလၢအဝဲန့ၣ် ဆှၢလီၤဝံၤခဲလၢာ်ခဲဆ့ ယပာ်ပတုာ်တၢ်အိးထီၣ်တၢ်မၤစၢၤတဘျီဝံၤအလီၢ်ခံန့ၣ် ယကက့ၤကွၢ်ကဒါက့ၤ စ့လဲၤနုာ်လီၤဝဲဒၣ်ဆံးအါလဲၣ်ဒီး ယကပာ်ဖျါထီၣ်ဒၣ်က့ၤ အန့ၣ်မ့ၢ်ဒၣ်တၢ် ယတၢ်ဘိးဘၣ်သ့ၣ်ညါဝဲဒၣ်ပှၤလၢကမၤစၢၤတၢ်သ့ၣ်တဖၣ် ဒီးစ့န့ၣ်အဝဲဒၣ် ပှၤလၢဆဲးကျိးဆဲးကျိးယၤဒီးလၢအကဆှၢလီၤသ့ၣ်တဖၣ်န့ၣ် အိၣ်ဝဲဒၣ်လီၤ. အိၣ်ဝဲဒၣ်အဃိဒီး ပကကွၢ်ယၤတုၤလၢအကတၢၢ်ဝံၤဒီးပကပာ်ဖျါထီၣ်က့ၤ ဘၣ်မနုၤလဲၣ်န့ၣ် ဒ်သိးပဝဲန့ၣ် ပသုးမုၢ်သံၣ်ဘိအဂံၢ်အဘါကဆူးအဂီၢ်ဒီး ပကဘၣ်နးနးယၤယၤ ပကဘၣ်ဟူးဂဲၤထဲးဂံၢ်ထဲးဘါမၤသကိးလီၤ. ဘၣ်မနုၤလဲၣ်န့ၣ် ပသုးမုၢ်ဒိၣ်အဂံၢ်ဒ်အါဒီး ပဟူးဂဲၤဖံးမၤတၢ်ဒ်အဝဲ တၢ်ဖံးတၢ်မၤကဲထီၣ်လိၣ်ထီၣ်လီၤ. ပသုးမုၢ်သံၣ်ဘိအဂံၢ်အဘါမ့ၢ်တအိၣ်ဘၣ်န့ၣ် ပဖံးတၢ်မၤတၢ် တကဲထီၣ်လိၣ်ထီၣ်ဘၣ်အဃိဒီး ခဲခဲအံၤန့ၣ် ယအဲၣ်ဒိးဘိးဘၣ်သ့ၣ်ညါဝဲဒၣ်ပှၤလၢ အနၢ်ဟူဘၣ်ယ video ဝံၤ ယတၢ်အိးထီၣ်တၢ်မၤစၢၤတဘျီညါန့ၣ် ဟံၣ်တဖျၢၣ်မ့ၢ်ဂ့ၤ, နီၢ်ကစၢ်တဂၤမ့ၢ်ဂ့ၤ, အဝဲဟံၣ်တဖျၢၣ်ခံဖျၢၣ်ပာ်ဖှိၣ်ထီၣ်သးမ့ၢ်ဂ့ၤ, ဟံၣ်တဖျၢၣ်တပီၢ်မ့ၢ်ဂ့ၤ, ပှၤခံဂၤသၢဂၤပာ်ဖှိၣ်ထီၣ်သးမ့ၢ်ဂ့ၤ, တၢ်ကရၢကရိတကရူၢ်မ့ၢ်ဂ့ၤ, ကရူၢ်ဖိမ့ၢ်ဂ့ၤ, ကရူၢ်ဖးဒိၣ်မ့ၢ်ဂ့ၤ, မ်ပကဆှၢလီၤဘၣ်သကိးန့ၣ် မ့ၢ်ယတၢ်ဘိးဘၣ်သ့ၣ်ညါဘၣ်ပှၤလၢအကဆီၣ်ထွဲတၢ်သ့ၣ်တဖၣ်လီၤ. ပလိၣ်ဘၣ်တၢ်ဂံၢ်တၢ်ဘါ ဒီးယနာ်သပှၢ်ပှၢ်လၢ ယပှၤကလုာ်ကညီဖိရၤလီၤသးလၢဟီၣ်ခိၣ်ချၢ လၢကီၢ်တဘျုးဘ့ၣ် လၢတၢ်လီၢ်တဘျုးတီၤ, ယနာ်လၢ တၢ်ထဲဒၣ်တၢ်တဆံးတက့ၢ် လၢယပာ်ဖျါထီၣ်ဝဲန့ၣ်ဒီး ယနာ်လၢအဝဲ ပတၢ်မိၣ်န့ၢ်သးလီသ့ၣ်တဖၣ်န့ၣ် ကလၢထီၣ်ပှဲၤထီၣ်လီၤမး. အဃိဒီး ပခါဆူညါခီန့ၣ် ပကထိၣ်တြီၤဒီးပသုးမုၢ်သံၣ်ဘိဒီး ကလုာ်ဒူၣ်သ့ၣ်မ့ၢ်ဂ့ၤဒီး ပဒုၣ်ပဒါမ့ၢ်ဂ့ၤ ကန့ၢ်ကသ့အဂီၢ်ဒီး မူဒါအိၣ်ဝဲဒၣ်လၢနးနးယၤယၤ ပစုပူၤကိးဂၤဒဲးလီၤ. အန့ၣ်မ့ၢ်ဒၣ်တၢ်ဘိးဘၣ်သ့ၣ်ညါပှၤလၢအကဆီၣ်ထွဲတၢ်သ့ၣ်တဖၣ်လီၤ. လၢခံန့ၣ် ယွၤကဆိၣ်ဂ့ၤပှၤလၢအကွၢ်တၢ်လၢကလံၤကျါကိးဂၤဒဲး မ့ၢ်တၢ်ကတိၤလၢခံန့ၣ်လီၤ. တၢ်ဘျုး.